က့ၤလၢတၢ်စူၤကျါ နလဲၤဖဲလဲၣ်, နလဲၤဖဲလဲၣ်, ဟဲက့ၤတၢ်စူၤဘၣ်ကၠီဘၣ်သ့, နတဂၤအိၣ်ခိးနၤ, သရၣ်မုၣ်တဂၤန့ၣ်ဘီ, သရၣ်မုၣ်, ဘၣ်လီၤ, သရၣ်မုၣ်မတၤတဂၤလဲၣ်, စရန့ၣ်, သရၣ်မုၣ်, အဝဲရံမံ, လဲၤလၢကၠီန့ၣ် ခိၣ်မီၤတဘ့ၣ်ဘ့ၣ်ဖဲမူကံ, ကၠီတဘ့ၣ်တဘ့ၣ် မ့ၢ်တလီၤမၢ်ဘၣ်န့ၣ်, အီၣ်ပှၤလံယဲ, လဲၤအီၣ်မ့ၤအီထံဖဲလီၤန့ၣ်, လဲၤအီၣ်မ့ၤလၢ, ဘၣ်ဒီးနမ့ၢ်တခါ ဘၣ်ဒီးထွံၣ်ကီးဒီး, ဘၣ်ဒီးလၢာ်အီၤဒီးအီၣ်နံၣ်ဝဲလဲၣ်, လဲၤဖဲလီၤ, လဲၤအီၣ်မ့ၤလၢ, ဝံၤလံ, ဝံၤလံ, ပှၤကၠိပှၤကၠိပှၤကၠိကွဲကွဲ, အီၣ်ဝံၤလံ, အီၣ်မ့ၤဝံၤဘျီ ခုၣ်လီၤလံ, တဘျုးတအိၣ်လၢမး, တဘျုးဟၢ, အိၣ်တထံၣ်တဘိ, အဝဲ, နလဲၤဒ့တဘျုးယၤ, လဲၤဒ့သ့ၣ်ပရၤ နလဲၤဒ့ဟးက့ၤဟ့ၣ်အီၣ်ဝဲတဘျုးတအိၣ်လၢၤ, အဖိတဒါ, လဲၤဟုးပှၤဒီးယၤ, လဲၤလဲၤဟံးသဲးသးလၢဟံၣ်လီၢ်ခံန့ၣ် တဲဝံၤန့ၣ်, ကၠီဒိၣ်တဲ, ဝဲကၠီဒိၣ်, နဟးက့ၤတၢ်စူၤကျါ နတဘၣ်ကၠီနီတစဲးဘၣ်နီၤ, နလဲၤဃုအီၣ်မ့ၤလၢပှၤဟံၣ်အီၤနီၤနီၤ, ဒီးဝဲပမ့ၤဒီး, ပကအ့ၣ်လီၤဘျဲးန့ၢ်နၤယၤ, ပဒၢနုာ်န့ၢ်နၤလၢကီၢ်ပူၤ, ပအ့ၣ်လီၤဘျဲးန့ၢ်နၤဃဲဘၣ်လီၤ, နဘိၣ်နခီၣ်ဃဲမ့ၢ်ဘၣ်, မနၤဝဲန့ၣ်, နဘြိန့ၣ်ဧါ, စီၤကၠိၤဃီ, စီၤကၠိၤဘံၣ်ကိးညါယၤဝဲဒၣ် ဘြိဘံၣ်ဒ် 11 မီၤ ယလီၤဖံးဒၣ်တၢ်ယွၤန့ၣ် အဆါ, ဘၣ်မၢစီၤကၠိၤလီၤ, စီၤကၠိၤဘံၣ်တၢ်နးလီၤဝဲဒၣ်, အဘၢၣ်ယထူၣ်မးတဘၣ်ဘၣ်, မူခိၣ်စူၤဒ်အီၤကၠီဒါတဲကဲ, လဲၤယိထံကျိပူၤနကွၢ်အံၤ, လဲၤကိးကၠီပှၢ် ကၠီပှၢ်လဲၤလီၤအံၤ တလဲၤဘၣ်ယွၤဘၣ်, မူခိၣ်စူၤန့ၣ် ဘိလီဖျါလီၤ. အဖိတဒါဒီး လဲၤဟုးပှၤဒီးယၤမဟါကနၣ်လီၤ, ဟီအီနၤ, လဲၤဖဲလဲၣ်, နဆဲးတိၢ်န့ၣ် အိၣ်လၢန့ၣ်လီၤ, တၢ်လၢခွါ, မ့ၢ်ကၠီမနုၤလီၤ, လီၢ်ခိၣ်ခံခိၣ်လဲၣ်, ပှၤမၤအီၣ်တၢ် ယဲတပာ်ဘၣ်, ယလဲၤဒ့လီၤမူတၢ်ခိၣ်ဒိဒီးကၠီတဒါခံဂၤလီၤ, ငါမပာ်အိၣ်, ကီၢ်စးဒီး, မ့ၢ်န့ၣ် မူတၢ်သံသိန့ၣ်, တၢ်သံသိ, တၢ်ဒီးအိၣ်ဒီးတဂ့ၤ, ဖံဝါသ့ၣ်နီၣ်ဘၣ်နၤလံမ့ၢ် မ့ၢ်နက့ၤလီၤဟးကိးလၢမူခိၣ်စူၤယါကွၢ်, ဖံဝါ, ဖံဝါဖဲလဲၣ်ဂၤလဲၣ်, သၣ်မံညီၤဝါ, သၣ်မံညီၤ, သၣ်မံညီၤဝဲ, ဖဲလဲၣ်, သၣ်မံညီၤ, သၣ်မံညီၤလၢကိးလၢ, အနံၤန့ၣ် အနဲၣ်ဒၣ်ကန့ၣ်, အဆၢဖိ, အဝဲနဲၣ်ဒၣ်, အမါန့ၣ်ဧါ, ဆၢဖိလၢမါ, သၣ်မံညီၤ, အဆၢဖိဆံးလဲၣ်, ဖးယံာ်လၢမဟါလၢတဟါလၢနတကျဲၤ မ့ၢ်နယၤက့ၤ တကလဲၣ်, အအံၤလဲၤအီၣ်မ့ၤဝံၤလံနီၤ, ငါမပာ်အိၣ်ဒီး, ဘၣ်သးဂဲၤနၤ ကထုကထုတသၣ်တသဲ, နအီၣ်လုၢ်ထံဝံၤလံ, အီၣ်လုၢ်ထံဝံၤလံ, ဒီးနဟဲက့ၤလၢတၢ်စူၤကျါလီၤ, ဘၣ်ကၠီၣ်လံဒီးလိၣ်ဧါ လိၣ်လုၢ်ထံလၢၤဝဲလဲၣ်, လိၣ်လုၢ်ထံလၢၤဘၣ် ပှၤတလီၤ တၢ်ဂၢၢ်ဧါ, ဟဲ, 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 မၤန့ၢ်ထးတ့ၢ်လၢန့ၣ်ဘဲၣ်ဒၣ်, ပာ်လီၤ, ဂုၢ်တဘိ, နမ့ၢ်တဲသုန့ၣ်, plastic ဒဲး, ဟဲကၠီလဲၣ်, ဝဲဟံးန့ၢ်ထးတ့ၢ်လီၤ, အဝဲပာ်ဃဲလီၤဝဲတတုၤ, တ့ၢ်အါယၤကဲတၢ်ဖျၢၣ်နီၤ, အ့ၣ်ဧါ ဝဲထးတ့ၢ်, ဝဲထးတ့ၢ်အ့ၣ်လီၤ, အကနၣ်လဲၤဘျီ, တၢ်တ့ကနၣ်န့ၣ်, လဲၤထၢန့ၢ်ဂုၢ်တဘိန့ၣ်ဒ်, ထၢန့ၢ်ဂုၢ်တဘိန့ၣ်ဒ်, နတဘၣ်စံၣ်ဘၣ်လဲၤဒီး နကွၢ်ဆါဒီး, ဖဲလၢကလၢဂုၢ်တဘိ ပံပာ်ကိာ်ဘိဒီး, ဘၣ်ဘံပာ်ဘံလၢ, ယနၤ, ဒိၣ်ဒၣ်ဂ့ၤမးနၤ ယဖိမုၣ်ဒီး, ကွၢ်ယဖိမုၣ်နီၤဒီး ဒိၣ်ဒၣ်ဖး, ခိၣ်မီၤဘၣ်ဒီး, ပာ်ခိၣ်မီၤန့ၣ် ကၢမုာ်မ့ၢ်ဧါ, န့ၣ်အဝဲစဲးယခိၣ်မီၤတဘ့ၣ်လီၤ အခါဃၢၤတစဲးဝဲဘၣ်, စဲးဝဲယခိၣ်မီၤတဘ့ၣ်လီၤ ယဖိမုၣ်နီၤ, ဒိၣ်ဒၣ်ဂ့ၤမး မုၣ်ကနီၤထီၣ်ရူၢ်တလီၤအံၤ, ယဒုး, ဂုၢ်တဘိအံၤလီၤ, အိၣ်ဝဲတၢ်, လဲၤတၢ်ဟဲက့ၤပာ်ပကဘံဒၣ် ပာ်ဃာ်ဘၣ်န့ၣ် ပာ်လၢတၢ်ခီၣ်ထံး, ပကဘံဒၣ်, အခဲအံၤလၢ, လဲၤခဲအံၤ, အိၣ်ယကါန့ၣ် ထီၣ်တၢ်လိၣ်န့ၣ် ဘၣ်ကန့ၢ်အီၤတၢ်စူၤယါ, မ့ၢ်ဝံၤဟဲက့ၤထီၣ်လၢကျါ, ဖဲ, န့ၣ်နီၤ, အူန့ၢ်ယၤတၢ်အူတၢ်ပှီၢ်နီၤ, ကါသိ, ကါသိဘၣ်လဲၤရဲၣ်လီၤတၢ်, ဘၣ်လဲၤရဲၣ်လီၤသးကါသိလံဘျီညါအံၤ, အဃိန့ၣ် ဘၣ်ရဲၣ်လီၤသးလံ ယိၤကီၢ်ပူၤသိမ့ၢ်လီၤတိၤမၤယါ, တၢ်မညီကီး, တၢ်မညီဒုးကိးတမံၤညါလဲၣ် ကၠီၤကိးတဘိတိတဲာ်, တိတဲာ်ကိး, အမီတကွံာ်နီၤခွါ, ပှၢ်နစ့ထၢၣ်ဘၣ်အါလဲၣ်, ကၠီၤန့ၣ်ဖဲလဲၣ်, ရ့မ့ၢ်, အဂုၢ်တဘိန့ၣ်, ယုၢ်လီၤခဲလၢာ်, ယုၢ်လီၤဝဲဒၣ်, ဟးဂီၤလံ, နဟးဂီၤသံမးဘၣ်ဘၣ်လၢ, ဆံဘိယံၤ,